Hello, hello ကိးဒံနီၢ်ဂၤဒဲး, တနံၤညါအံၤန့ၣ် February 27 သီ 2022 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ပှၤအိၣ်ခိးဒိကနၣ်ဝဲဒၣ် Russia ဒီး Ukraine တၢ်ကစီၣ်အိၣ်ပှဲၤဂၤလဲၣ်နီၤ. အဝဲန့ၣ် တနံၤညါအံၤန့ၣ်နီၤ တၢ်ဒုးစဲးမၤကဒီးသးလၢ Ukraine အပူၤဒီး Russia တဝဲန့ၣ်နီၤ ကျဲးစၢးနုာ်လီၤမၤန့ၢ်ဝဲဒၣ် အဝဲန့ၣ် Ukraine အဝ့ၢ်ဖးဒိၣ်ခံဖျၢၣ်တဖျၢၣ်တဝဲနီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ဘၣ်ဃးဝဲဒၣ်လၢပှၤ protest ဝဲဒၣ်နီၤ, ပှၤလၢအကလီၢ်သ့ၣ်တဖၣ်န့ၣ် protest ဝဲဒၣ်လၢကထီဒါဝဲဒၣ်နီၤ, အဝဲန့ၣ် Russia နီၤ, လီၤဆီဒၣ်တၢ် Vladimir Putin အတၢ်မၤနီၤ, မ့ၢ်ဝံၤန့ၣ်နီၤ တၢ်ဒုးတၢ်ယၤတၢ်အိၣ်သး တၢ်မၤသးသ့ၣ်တဖၣ်ဒီးထံဒိၣ်ကီၢ်လဲၢ်သ့ၣ်တဖၣ် sanction ဝဲဒၣ်နီၤ Russia အဂ့ၢ်နီၤ, ကပာ်ဖျါထီၣ်န့ၢ်သုတၢ်ဂ့ၢ်သ့ၣ်တဖၣ်န့ၣ်နီၤ. ဒီးအဆိကတၢၢ်တခါန့ၣ်နီၤ ကပျးန့ၢ်ဝဲဒၣ်သုနီၤ Russia မုၣ်ဖိလၢအဒူအဃိတဂၤနီၤ, very brave little girl နီၤ, အဝဲတဝဲန့ၣ်နီၤ အဝဲန့ၣ်ခီၣ်ဆၢဝဲဒၣ် Russia အသုးနီၤ, ဒီးတဲဒၣ်လၢနီၤ ဟးထီၣ်က့ၤနီၤ, က့ၤဒါက့ၤလၢနီၤ သုကစၢ်အဝဲန့ၣ်အကီၢ်မ့ၢ်နီၤ, ဟးထီၣ်က့ၤလၢအဝဲန့ၣ် ပတၢ်လီၢ်တၢ်ကျဲမ့ၢ်နီၤ, အဃိန့ၣ် သုကွၢ်စၢ်ဝဲတထံၣ်ဘၣ်နီၤ. Okay နီၤ, ဖိသၣ်မုၣ်ဝဲအံၤန့ၣ်နီၤ ကမ့ၢ်ပှၤ ပကတဲတၢ်လဲၣ်နီၤ, ကမ့ၢ်ပှၤ 9 နံၣ်အနံၣ် 10 ထဲန့ၣ်လီၤနီၤ. အဃိသတးန့ၣ်နီၤ မုၢ်ကၢၢ်န့ၣ် အဝဲတဲန့ၣ် သုမ့ၢ်တနၢ်ပၢၢ်ဘၣ်န့ၣ်နီၤ ယကတဲဝဲဒၣ်နီၤ, အဝဲန့ၣ် ယတတဲလၢၤဘၣ်, ယမ့ၢ်တဲန့ၣ် သုကဟးစံၣ်ဖျိးဝဲနီၤ. တဲဒၣ်မ့ၢ်နီၤ, အဝဲန့ၣ် က့ၤလၢသုလီၢ်သုကျဲမ့ၢ်နီၤ, ယကထိနမဲာ်သၣ် Сломались, пацаны. Сломались. ဒီးအဝဲအံၤန့ၣ်ကဲဝဲဒၣ် Russia Можно оттащить на Россию обратно. А вы хоть знаете, куда? Okay နီၤ, အဃိသတးန့ၣ် video ခံခါတခါအီၤဒ်န့ၣ်နီၤ ကဲဝဲဒၣ်လၢ Russia tanker ဒၣ်ဝဲန့ၣ်နီၤ အိၣ်ပတုာ်ဝဲဒၣ်လၢဖဲန့ၣ်နီၤ အ gas လၢာ်နီၤ အ fuel လၢာ်ဝဲဒၣ်နီၤ. ဖဲန့ၣ်န့ၣ် ပှၤ Ukraine ထံဖိကီၢ်ဖိတဂၤဒီးတဲအီၤနီၤ, ယဘၣ်က့ၤဆှၢကဒါက့ၤနၤလၢ Russia ဧါနီၤ, Do you know where you are going နီၤ, သံကွၢ်ဝဲဒၣ် နလဲၤလၢဖဲလဲၣ်န့ၣ် နသ့ၣ်ညါဧါနီၤ. Туда. На Киев, блин, хуярите. Да. Тот, хто хоче допомогти миру своїх сил в боротьбі проти страшенної навали, стати на захист. ဝဲဒၣ်မ့ၢ်နီၤ. Okay ခီ အဝဲန့ၣ် ယကလဲၤမၤန့ၢ်ဝဲဒၣ်ယ phone တဝဲ, ဘၣ်မနုၤဃိတၢ်ကစီၣ်လၢယကဘၣ်ဆဲးလၢ phone အိၣ်အဃိသတးန့ၣ်နီၤ, ယကပျးန့ၢ်ဆိဝဲဒၣ်သုလၢသုကကွၢ်ဝဲဒၣ်နီၤ protest video. Тот, хто хоче Сломались, пацаны. Сломались. Можно оттащить на Россию обратно. А вы хоть знаете, куда вы едете? Туда. На Киев, блин, хуярите. Да. Тот, хто хоче допомогти миру своїх сил в боротьбі проти страшенної навали і стати на захист. ဒီးတၢ်လီၢ်မုၢ်ကလၢပှၤ protest ဝဲအံၤန့ၣ်နီၤ ကဲဝဲဒၣ် Estonia နီၤ, Estonia ထံကီၢ်တဝဲနီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ ဒ်သုထံၣ်အသိးနီၤ လၢအကလီၢ်သ့ၣ်တဖၣ်ညါ အဝဲသ့ၣ် protest ထီဒါဝဲဒၣ်နီၤ Russia န့ၣ်လီၤ. ဒီးအဝဲန့ၣ် Vladimir Putin တဝဲအဂီၢ်နီၤ တၢ်တ့ထီၣ်ဝဲဒၣ်ဒ်သိးလၢ Hitler မ့ၢ်နီၤ, ပှၤမံၤဟူသၣ်ဖျါမၤသံဝဲဒၣ်ပှၤယူဒၤဖိလၢအမ့ၢ်ဝဲဒၣ် Hitler မ့ၢ်နီၤ. အဃိသတးန့ၣ်နီၤ သုထံၣ်ဒၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ် protest ဝဲဒၣ်နီၤ. Okay ခဲအံၤန့ၣ် ကတဲပျးသုနီၤ တဆီဆီလၢတၢ်တနံၤညါအံၤလၢအမၤသးသ့ၣ်တဖၣ်နီၤ, ဒီးအဂၤတမံၤန့ၣ်နီၤ ပနၢ်ဟူစ့ၢ်ကီးဝဲဒၣ်လၢနီၤ Vladimir Putin အဝဲန့ၣ် အဝဲ order လီၤဝဲဒၣ်နီၤ အသုးမုၢ်သံၣ်ဘိလၢ အဟံးမူဟံးဒါဘၣ်ဃးဝဲဒၣ်လၢ nuclear နီၤ nuclear တၢ်စုကဝဲၤတဖၣ်လၢက ready ဘၣ်စၢၤသးနီၤ မ့ၢ်တၢ်လီၤပျံၤလီၤဖုးဖးဒိၣ်တခါညါနီၤ nuclear ဝဲအံၤန့ၣ်နီၤ ထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်ခးထီၣ်ဂ့ၤဝဲန့ၣ် ကဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်လီၤနီၤ. အဃိသတးန့ၣ် Vladimir Putin တဝဲန့ၣ်နီၤ ဘၣ်မနုၤဃိလၢအဘၣ် order လီၤဝဲဒၣ်သုးမုၢ်သံၣ်ဘိလၢ အဝဲန့ၣ် အဟံးမူဟံးဒါလၢ nuclear တဖၣ်က ready သးလဲၣ်နီၤ မ့ၢ်အကခးထီၣ်ဝဲဒၣ် nuclear သပှၢ်တၢၢ်ဧါနီၤ. အဃိသတးန့ၣ် မ့ၢ်ခးထီၣ်ဘၣ်ဃု nuclear တၢ်ဝဲန့ၣ် တၢ်စုကဝဲၤတခါန့ၣ်ဒုး ကဘၣ်ဒိဝဲဒၣ်နီၤ ကီၢ်ယူရပၤနီၤ မုၢ်ထီၣ်တက့ၢ်န့ၣ်ဒုးနီၤ ကဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်ညါနီၤ. မ့ၢ်ဝံၤန့ၣ်နီၤ အဟီၣ်သ့ၣ်တဖၣ်စ့ၢ်ကီး ကဘၣ်ဒိထံဂုၤကီၢ်ဂၤမ့ၢ်ဂ့ၤနီၤ တၢ်ဒုးတၢ်ယၤအမဲာ်သးစ့ၢ်ကီး ကဆီတလဲသးမ့ၢ်နီၤ. ခဲအံၤန့ၣ်နီၤ ယကပာ်ဖျါထီၣ်ဝဲဒၣ်လၢနီၤ တနံၤညါအံၤဒၣ်ဝဲန့ၣ်နီၤ Vladimir Putin ဒၣ်ဝဲနီၤ အဝဲန့ၣ်နီၤ ပကတဲတၢ်လဲၣ် ဟ့ၣ်လီၤဝဲဒၣ်တၢ်ကလုၢ်နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ အဝဲန့ၣ် အ nuclear force ဒၣ်ဝဲန့ၣ်နီၤ ကအိၣ်ဝဲဒၣ်လၢ high alert နီၤ စံးတၢ်န့ၣ်နီၤ ကအိၣ် ready ပာ်စၢၤအသးနီၤ. ဒီး Russia ဒၣ်ဝဲန့ၣ်နီၤ ကျဲးစၢးနုာ်လီၤဝဲဒၣ်လၢ Ukraine အပူၤနီၤ ကျဲးစၢးနုာ်လီၤဝဲဒၣ်လၢ Ukraine အပူၤ ဒီး Russia အသုးသ့ၣ်တဖၣ်နီၤ ဒီးအသုး convoy သ့ၣ်တဖၣ်နီၤ tanker သ့ၣ်တဖၣ်န့ၣ်နီၤ နုာ်လီၤဝဲဒၣ်လၢ Ukraine ဝ့ၢ်လၢအဒိၣ်ကတၢၢ်ခံဖျၢၣ်တဖျၢၣ်လၢအမ့ၢ်ဝဲဒၣ်နီၤ Kharkiv ဒၣ်ဝဲဖဲန့ၣ်နီၤ Kharkiv ဒၣ်ဝဲ ဒီးတၢ်ဒုးန့ၣ်ဆူၣ်ဝဲဒၣ်လၢဖဲန့ၣ် လၢ Ukraine တပၤန့ၣ်နီၤ အဝဲသ့ၣ် no sound သုနၢ်ဟူဧါ ယတဲန့ၣ်နၢ်ဟူဧါ မ့ၢ်နၢ်ဟူန့ၣ် comment ထံၣ်နီၤ အဝဲန့ၣ် ဘၣ်ယိၣ်လၢယတဲလၢအဝဲန့ၣ် ဒီနၣ်ရံၣ်အီၤန့ၣ် ပှၤတနၢ်ဟူဘၣ်. ယဆိကမိၣ်ပှၤဂၤဒ်နၢ်ဟူလီၤ. အဝဲန့ၣ် ပှၤနၢ်ဟူလီၤ. Okay, okay နီၤ. အဃိသတးန့ၣ်နီၤ တနံၤညါအံၤဒၣ်ဝဲန့ၣ်နီၤ Russia သုးသ့ၣ်တဖၣ်န့ၣ် ကျဲးစၢးနီၤ နုာ်လီၤလၢကမၤန့ၢ်ဝဲဒၣ် Kharkiv လၢအကဲဝဲဒၣ် Ukraine အဝ့ၢ်ဖးဒိၣ်ခံဖျၢၣ်တဖျၢၣ်ဒၣ်ဝဲနီၤ. ဒီးတၢ်ဒုးန့ၣ်ဆူၣ်ဝဲဒၣ်လၢဖဲန့ၣ်နီၤ. ဒီးအဝဲန့ၣ် Russia သုးမုၢ်သံၣ်ဘိသ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ညါနီၤ, သံဝဲဒၣ်ဒီဒူၣ်ညါနီၤ. Ukraine တပၤန့ၣ် ခီၣ်ဆၢဝဲဒၣ်ဒူဒူလီၤနီၤ, ခီၣ်ဆၢဝဲဒၣ်ဒူဒူလီၤ. ဒီးတကးဒံးဘၣ်န့ၣ်နီၤ Russia တဝဲနီၤ နုာ်လီၤဒုးန့ၢ်ဝဲဒၣ်နီၤ အဝဲန့ၣ် Ukraine ဝဲအံၤန့ၣ်နီၤ ထံဂုၤကီၢ်ဂၤသ့ၣ်တဖၣ်နီၤ ထီဒါဝဲဒၣ်နီၤ ကိးဘ့ၣ်ဒဲဃၣ်ဃၣ်နီၤ လီၤဆီဒၣ်တၢ်လီၤလၢ တရူးကီၢ်တဘ့ၣ်လီၤန့ၣ်နီၤ တထီဒါဝဲဘၣ်နီၤ. တရူးကီၢ်ဒ်န့ၣ်တဲဒၣ်လၢနီၤ အဝဲတရူးကီၢ်တဝဲန့ၣ်နီၤ အသးကညီၤဝဲဒၣ်ခံကပၤလၢာ်လီၤနီၤ. တရူးန့ၣ်ဒ်န့ၣ်လီၤနီၤ အဝဲန့ၣ်နီၤ အိၣ်ခိးဝဲဒၣ်လၢအကွဲးလီၤနီၤ လၢအဝဲသ့ၣ်တဖၣ်န့ၣ် ကအီၣ်ဘၣ်တၢ်အဂီၢ်လီၤနီၤ. စံးတၢ်န့ၣ်နီၤ အဝဲသ့ၣ်တအိၣ်လၢပှၤပူၤဘၣ် ညီနုၢ်န့ၣ် အဝဲသ့ၣ် focus သးဒီး အဝဲသ့ၣ်အထံကီၢ် benefit အဂီၢ်ဒီး focus ဝဲဒၣ်လီၤလၢနီၤ အဝဲန့ၣ်မုၢ်ကျိၤဝဲၤကွာ်လီၤနီၤ. ခဲအံၤန့ၣ် ယကပျးန့ၢ်ဝဲဒၣ် video တခါနီၤ အဆိကတၢၢ်တခါန့ၣ် တချုးဒ်လၢတၢ်ဒုးတၢ်ယၤဝဲကဲထီၣ်ဘၣ်န့ၣ် ခိၣ်နၢ်သ့ၣ်တဖၣ်ထံၣ်လိာ်သးန့ၣ်နီၤ နံၤကမှံလိာ်သး လီၤဂာ်လၢ တမ့ၢ်လၢတၢ်ဒုးဝဲအံၤကကဲထီၣ်ဘၣ်နီၤ. ဘၣ်ဆၣ်ဒီးစှၤသီဝံၤအလီၢ်ခံန့ၣ်နီၤ လၢ Ukraine ပူၤန့ၣ်နီၤ ပိၢ်ထီၣ် 100 ပာ်လီၤနီၤ. အဃိသတးန့ၣ် ပကကွၢ်ဒၣ် video ဝဲအံၤနီၤ. အဝဲန့ၣ် Vladimir Putin နီၤ, ဒီးလၢ Vladimir Putin အကပၤန့ၣ်နီၤ, အဝဲန့ၣ်မ့ၢ်ဝဲဒၣ် Emmanuel Macron လၢအကဲဝဲဒၣ် France အကီၢ်ခိၣ်မ့ၢ်နီၤ. ဒီးအဝဲအံၤန့ၣ် Ukraine အကီၢ်ခိၣ်လၢအမ့ၢ်ဝဲဒၣ် Zelensky. Okay နီၤ. ဒီး video တခါအံၤလၢသုကွၢ်န့ၣ် မ့ၢ်ဝဲဒၣ်တၢ်ဒုးလီၤနီၤ. လီၤဆီဒၣ်တၢ်တခါအံၤန့ၣ် မ့ၢ်ဝဲဒၣ်လၢ Russia နုာ်လီၤဝဲဒၣ် Kharkiv လၢအမ့ၢ်ဝဲဒၣ် Ukraine အဝ့ၢ်ဒိၣ်ကတၢၢ်ခံဖျၢၣ်တဖျၢၣ်နီၤ, ဒ်သုနၢ်ဟူဝဲဒၣ်အသိးလီၤနီၤ. အဒိၣ်သ့ၣ်တဖၣ်သီကဆါလီၤနီၤ. Нихуя себе, блядь. Да, сука, там зачистили вообще, блядь, всё к ебеням. ဖးဆူၣ်ညါနီၤ, တၢ်ဒုးဝဲအံၤ Окна дрожат. Ты шо, ты шо? Дима, хлопці, от що осталось біля мого дому, блядь. Я в долгу не остався і не останусь, блядь. Оце їхні підарасов, блядь, сука, техніка. အဝဲသ့ၣ်မၤဟးဂီၤန့ၢ်စ့ၢ်ကီးဝဲဒၣ် Russia tanker တဘျုးဘ့ၣ်ညါနီၤ, ဒီးယကနၣ်ဝဲဒၣ်လၢအဝဲန့ၣ် ပှၤပဲာ်ထံနီၤဖးဝဲဒၣ်တၢ်အိၣ်သးန့ၣ် တနီၤနီၤတဲဒၣ်လၢနီၤ Russia န့ၣ် အသုးမုၢ်သံၣ်ဘိအါနီၤ, မ့ၢ်ဝံၤန့ၣ်နီၤ အနီၣ်ဂံၢ်အါတၢ်စုကဝဲၤန့ၣ် မ့ၢ်ဂ့ၤဘၣ်ဆၣ် တဲဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် တ train ဝဲဒၣ်အီၤမုၢ်နီၢ်ဘၣ်. အဃိသတးန့ၣ်နီၤ တၢ်ဒုးတၢ်ယၤဒ်အံၤန့ၣ်နီၤ အဝဲန့ၣ် Russia သုးဖိလၢအဝဲန့ၣ်အလဲၤလၢတၢ်မဲာ်ညါသ့ၣ်တဖၣ်န့ၣ် တနီၤနီၤန့ၣ်နီၤ အတယါတၢ်ခိတၢ်ခံမးတဘၣ်ဘၣ်န့ၣ် အိၣ်ဒီးအဒူၣ်တနီၤန့ၣ်နီၤ အဟဲတုၤလၢတၢ်ဒုးမးလံ တသ့ၣ်ညါဝဲဒၣ်လၢတၢ်ဒုးတၢ်ယၤလၢအဝဲသ့ၣ်ဟဲဒုးတၢ်လၢ Ukraine အထံကီၢ်ပူၤဘၣ်န့ၣ် အိၣ်ဒံးဝဲဒၣ်မ့ၢ်နီၤ. Вот, пожалуйста, блядь. Сука, блядь. Пришли, блядь, сука, до нас, пидоры ёбаные, блядь. တဲဝဲဒ်လဲၣ်သ့ၣ်ညါ တဲဒၣ်နီၤ Russia သ့ၣ်တဖၣ်န့ၣ် တကျၢၤသံဘၣ်နီၤ, ကဟဲနုာ်လီၤဒုးပှၤ ဟဲနုာ်လီၤပယါထံၣ်န့ၣ်နီၤ tanker သ့ၣ်တဖၣ်သ့ၣ်န့ၣ်နီၤ ဟးဂီၤနီၤ သံဝဲဒၣ်ဒီဒူၣ်ဒီထၢနီၤ. အဃိသတးန့ၣ်နီၤ ဆိကမိၣ်လၢပပျံၤအီၤနီၤ ပတပျံၤဘၣ်နီၤ. ဒီးသုမ့ၢ်ဆိကမိၣ်လၢယနၢ်ပၢၢ် Ukraine အကျိာ်ဒ်န့ၣ် တနၢ်ပၢၢ်စ့ၢ်ကီးဘၣ် ဘၣ်ဆၣ်ဒီးယ translate Вам, сука, всем в аду гореть, блядь. Пидорасы ёбаные. အတဲဝဲဒၣ်မ့ၢ်နီၤ ပကီၢ်ခိၣ်န့ၣ်နီၤ တဟးထီၣ်လၢထံကီၢ်ပူၤဘၣ်, ပကီၢ်ခိၣ်တဟ့ၣ်အရှုံးဘၣ်နီၤ, ပကီၢ်ခိၣ်ဒီးဝဲကဒုးတၢ်ဒီးပှၤနီၤ, ပဝဲသ့ၣ်တဖၣ်စ့ၢ်ကီးန့ၣ်နီၤ ပကဒုးဝဲဒၣ်တုၤလၢပသံတစုလီၤနီၤ. Блядь. Сука, я своей жизни не пожалею, блядь, на этих пидоров, блядь. Сука, гандоны, это всё вот возле моего дома, блядь. ဒီးတဲဒၣ်မ့ၢ်နီၤ Russia သ့ၣ်တဖၣ်အံၤန့ၣ်နီၤ သု tanker သ့ၣ်တဖၣ်န့ၣ် ပမၤပိၢ်ထီၣ်န့ၣ်နီၤ ဘၣ်ပိာ်လီၤနီၤ, ဟဲမ့ၢ်အါနီၤ ပကဆူထီၣ်လၢမ့ၣ်အူခဲလၢာ်ခဲဆ့နီၤ, ကျဲသ့ၣ်တဖၣ်သ့ၣ်န့ၣ် မ့ၢ်ဟးဂီၤနာ်က့သ့ၣ် Russia သ့ၣ်တဖၣ် ပနီၣ်တံၢ်အီၤဒီး ပဒုးအီၣ်မ့ၢ်နၢၤန့ၣ်နီၤ ထံကီၢ်ဂုၤဂၤစ့န့ၣ် ကဆှၢလီၤလၢအကကွဲၢ်လၢပကသူၣ်ထီၣ်က့ၤကျဲန့ၣ်နီၤ စ့အိၣ်ဒီဒူၣ်လီၤနီၤ, အရ့ဒိၣ်ဝဲဒၣ်လၢတၢ်မၤနၢၤကအိၣ်လီၤတဘျီန့ၣ် Гандоны ёбаные, блядь. အဖျဲၣ် translate န့ၣ်လီၤ. Я в долгу не остался, блядь, ребята, не остался в долгу. အဝဲန့ၣ် Вот что снег, блядь. Это вся улица Вокзальная, блядь. Это кадыровцы ёбаные, блядь. Как пришли, блядь, сука, так и на тот свет ушли. အဃိသတးန့ၣ် တဲဒၣ် Russia သ့ၣ်နီၤ သုကွၢ်မၤကွၢ်မၤနီၤ, တဘၣ်ဆိကမိၣ်လၢပကဲထံကီၢ်ထံအဃိသတးန့ၣ်နီၤ ပကတူၢ်ရှုံးတဂ့ၤနီၤ, ပကဒုးဝဲဒၣ် တုၤဝဲဒၣ်လၢနီၤ ပဂံၢ်ပဘါလၢာ်ဒီးပသးသမူလၢာ်ဝဲဒၣ်တစုလီၤနီၤ. ခဲအံၤန့ၣ် ထံဒိၣ်ကီၢ်လဲၢ်သ့ၣ်န့ၣ် ဆှၢလီၤဝဲဒၣ်တၢ်စုကဝဲၤသ့ၣ်န့ၣ်နီၤ ဒီဒူၣ်မ့ၢ်နီၤ. Пидорасы ёбаные, блядь. I'm translator. Вот что с них, блядь, пооставалось, блядь. Вот что пооставалось, блядь. Вот, блядь. Одни запчасти, пидоры, блядь. ဟးဂူာ်ဟးဂီၤညါဒီဒူၣ်ညါနီၤ. Гандоны ёбаные, блядь. အန့ၣ် တၢ်ဒုးန့ၣ်ကဲထီၣ်သၢသီဒံးလီၤနီၤ. Это всё в Буче, в Буче. Молодцы. ВСУ, молодцы. Вот что пооставалось, блядь. Вот это всё Буча, в Буче. Это всё в Буче, блядь. И это было вот только что, Зая. Ну вот же шесть этих было, когда они. ဒီးအဝဲန့ၣ် tanker သ့ၣ်တဖၣ်အံၤန့ၣ်နီၤ လၢကျဲကပၤဝဲအံၤန့ၣ်နီၤ အကဲဝဲဒၣ် Russia တၢ်လဲၤလဲၤလီၤနီၤ. ကွၢ်စးန့ၣ် အဝဲသ့ၣ်မၤပိၢ်ထီၣ်ဝဲန့ၣ်နီၤ tanker တနီၤန့ၣ် အသိလၢာ်တနီၤန့ၣ်နီၤ အဝဲသ့ၣ်မၤပိၢ်ထီၣ်ဝဲဒၣ်နီၤ. ဒီးအဝဲန့ၣ် Russia သုးဖိတနီၤန့ၣ် ပှၤဖီၣ်န့ၢ်နီၤ ပှၤဖီၣ်န့ၢ်ဝဲဒၣ်တဘျုးကထိညါလံနီၤ ပှၤဖီၣ်န့ၢ်လၢကထိညါ. Только я не могу понять, подождите, это не российские случайно, это же Россия, по-моему. Миш. ဒီးအဝဲန့ၣ် တနံၤညါအံၤ အဝဲန့ၣ် မ့မ့ၢ်ဒၣ် video တခါအံၤန့ၣ်နီၤ ဖိသၣ်တၢ်ဆါဟံၣ်ဒၣ်ဝဲန့ၣ်နီၤ ပှၤဘၣ်လဲၤသုးက့ၤဝဲဒၣ်လၢအဝဲန့ၣ် subway အဖီလာ်နီၤ လၢမ့ၢ်အီခါနီၤ လၢတၢ်လီၢ်တၢ်ကျဲဒ်သိး ခဲခဲအံၤန့ၣ်နီၤ Russia သ့ၣ်န့ၣ် ခးလီၤတၢ်လၢကဘီယူၤသ့ၣ်အိၣ်က့မ့ၢ်ဧါနီၤ မ့ၣ်ပိၢ်သ့ၣ်ပိၢ်ထီၣ်ကယၤပၤလီၤ. အဃိသတးန့ၣ် တၢ်သူၣ်ထီၣ်သ့ၣ်ဟးဂူာ်ဟးဂီၤမ့ၢ်နီၤ လၢတၢ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဘၣ်လဲၤသုးက့ၤဝဲဒၣ် အဝဲန့ၣ်တၢ်ဆါဟံၣ်သ့ၣ် ဖိသၣ်တၢ်ဆါဟံၣ်သ့ၣ်န့ၣ်နီၤ လၢအဝဲန့ၣ်မ့ၢ်အီခါမ့ၢ်နီၤ. ဒီးအဂၤတမံၤန့ၣ်နီၤ အဝဲန့ၣ် ပှၤသုးဖိခံဖုအံၤန့ၣ်နီၤ မ့ၢ်တၢ်န့ၣ် Russia သုးဒီး Ukraine သုးန့ၣ်နီၤ အ uniform ဒၣ်ဝဲန့ၣ်နီၤ ဘူးကလီၤဂာ်လိာ်သးလီၤနီၤ. အ uniform န့ၣ် ဘူးကလီၤဂာ်လိာ်သး မ့တမ့ၢ်ဘၣ်လၢအ design ဘၣ်န့ၣ်နီၤ လီၤဂာ်လိာ်သးလီၤနီၤ. နမ့ၢ်ကွၢ်ဝဲဒၣ်လၢအယံၤန့ၣ်မ့ၢ်နီၤ ဒီးအဂၤတမံၤန့ၣ်နီၤ ထံကီၢ်ခံဘ့ၣ်န့ၣ် လီၤဂာ်ဒ်သိးပှၤဒီတခွါလီၤ. မ့ၢ်ဘၣ်တဲလၢမုၢ်ဆ့ၣ်မုၢ်ဂီၤအကျိာ်လၢပှၤနၢ်ပၢၢ်ညီန့ၣ်နီၤ လီၤဂာ်ပှၤဒီတခွါလီၤ. အဃိသတးန့ၣ်နီၤ ဟံၣ်ဖိဃီဖိလၢအကဲဒၣ်ပှၤ Ukraine လၢအိၣ်ဝဲဒၣ်လၢ Russia ပူၤအိၣ်အါမးနီၤ ပှၤ Russia ဖိလၢအအိၣ်ဝဲဒၣ်လၢ Ukraine ပူၤအိၣ်စ့ၢ်ကီးနီၤ. အဃိသတးန့ၣ်နီၤ တၢ်ဒုးဝဲအံၤန့ၣ် လၢ radio တခါန့ၣ်နီၤ လၢအဝဲန့ၣ် Russia သုးဖိဒၣ်ဝဲဆှၢဝဲဒၣ်လၢ radio တခါန့ၣ်ယါနီၤ အဝဲတဲဝဲဒၣ်မ့ၢ်နီၤ မ့ၢ်ပှၤသ့ၣ်တဖၣ်အံၤန့ၣ်နီၤ ပကွၢ်နီၣ်တဘၣ်လၢၤဘၣ်နီၤ အကဲဝဲဒၣ် Ukraine ဧါ အကဲ Russia နီၤ ပတယာ်တဘၣ်ဘၣ်အဃိန့ၣ် ပကဘၣ်ခးက့ၤမတၤလဲၣ်မးန့ၣ် ပတသ့ၣ်ညါဘၣ်နီၤ. အဃိသတးန့ၣ် တၢ်အိၣ်သးန့ၣ်အၢဝဲဒၣ်ထဲန့ၣ်ညါနီၤ အဲၣ်ဒိးစံးတၢ်န့ၣ်နီၤ ပှၤသုးဖိသ့ၣ်တဖၣ်န့ၣ် အဝဲသ့ၣ် confuse နီၤ ပှၤသုးဖိတနီၤနီၤန့ၣ်နီၤ အဝဲန့ၣ် ဟဲနုာ်လီၤ Ukraine ပူၤလံနီၤ တၢ်ဒုးတၢ်ယၤမးန့ၣ်နီၤ အဝဲသ့ၣ်တသ့ၣ်ညါဝဲဘၣ်မ့ၢ်နီၤ. No matter what, how big, how small, but the country depends how smart you are. I feel sad for them too, but I cannot help them. တၢ်န့ၣ် tanker သ့ၣ်မတၤသ့ၣ်န့ၣ် တဖျၢၣ်တဖျၢၣ်န့ၣ်နီၤ စ့ dollar လၢအကလီၢ်သ့ၣ်တဖၣ်အကလီၢ်နီၤ နကွၢ်စးန့ၣ်နီၤ ဟးဂူာ်ဟးဂီၤနီၤ ကဲတၢ်ခီလီၤနီၤ. စ့တဖၣ်အံၤန့ၣ်နီၤ ပှၤမ့ၢ်တသူလၢတၢ်ဒုးတၢ်ယၤဘၣ် ပှၤမ့ၢ်သူလၢမၤဒိၣ်ထီၣ်လဲၢ်ထီၣ်ထံကီၢ် မၤစၢၤပှၤဖှီၣ်ဖိယာ်ဖိန့ၣ်ယါနီၤ ဟီၣ်ခိၣ်ချၢတၢ်ဖှီၣ်တၢ်ယာ်မးတအိၣ်ဘၣ်နီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် တမ့ၢ်တၢ်လၢအဂ့ၤနီတမံၤ. Відходим, відходим! Валу, дай! Thank you. Фрайкорд сила! အမ့ၢ်နၢၤတဲဝဲဒၣ်နီၤ ပဘၣ်ဟ့ၣ်ဆိနီတမံၤ. Всё цело! လၢအံၤဒိခိၣ်သၣ်တဖျၢၣ်ဟဲကၠီလံ ဟဲကၠီလံဒိခိၣ်သၣ်တဲဝဲဒၣ်. အဂၤန့ၣ် တဲကမၤက ready ဖဲန့ၣ် ဒိခိၣ်သၣ်ဒီတဖျၢၣ်ဒီး Не знаю, у них спрашивают. Они командуют, тебе снимают. Вообще, сядьте, да? Да. အဃိသတးန့ၣ်နီၤ အဝဲန့ၣ် တၢ်ဒုးမုၢ်ကလၢအလီၢ်ခံကတၢၢ် video clip တခါန့ၣ် ကဲဒၣ်လၢ Kharkiv လၢအကဲဒၣ်ဝ့ၢ်ဖးဒိၣ်ခံဖျၢၣ်တဖျၢၣ်နီၤ Russia သ့ၣ်ကျဲးစၢးလၢကမၤန့ၢ်ဝဲဒၣ်မ့ၢ်နီၤ လၢတခါ Okay. ခဲအံၤန့ၣ်နီၤ ပကကွၢ်ဝဲဒၣ်လၢနီၤ အဝဲန့ၣ် Russia သ့ၣ်တဖၣ်န့ၣ်နီၤ သံဝဲဒၣ်ပှဲၤဂၤလဲၣ် ဒီးတၢ်ဂ့ၢ်တၢ်ကျိၤလၢ ထံဒိၣ်ကီၢ်လဲၢ် sanction ဝဲဒၣ်အဝဲသ့ၣ်နီၤ. နမ့ၢ်ကွၢ်ဝဲဒၣ်နီၤ တၢ်ဒုးတၢ်ယၤန့ၣ် 4 သီလီၤနီၤ. Russia ဆိကမိၣ်ဝဲဒၣ်ဒ်လဲၣ်နီၤ Vladimir Putin ဆိကမိၣ်ဝဲဒၣ်လၢနီၤ okay ပလဲၤဆီလီၤပာ်ဝဲဒၣ် ပပှၤသုးမုၢ်သံၣ်ဘိသ့ၣ်တဖၣ်လၢအဝဲသ့ၣ် အဝဲန့ၣ် အကီၢ်ဆၢန့ၣ် ဝးဝးလံနီၤ. တၢ်စုကဝဲၤသ့ၣ်တဖၣ်န့ၣ် အပတီၢ်ထီလဲလဲလီၤနီၤ. ဆိကမိၣ်ဝဲဒၣ်လၢပလဲၤနုာ်လီၤတနံၤဃီန့ၣ်နီၤ အဝဲန့ၣ် Russia ကမၤနၢၤတၢ်လီၤနီၤ. လဲၤနုာ်လီၤတဘျီဃီန့ၣ် ဆိကမိၣ်ဝဲဒၣ်လၢ ကသ့ဝဲဒၣ်နီၤ က control ဝဲဒၣ်အဝဲသ့ၣ်အ city သ့ၣ်တဖၣ်လီၤ. အနီၢ်ကီၢ်န့ၣ်နီၤ လဲၤနုာ်ဝဲဒၣ်ဝ့ၢ်လၢအဖျၢၣ်လၢအဆံညါနီၤ. ဘၣ်ဆၣ်ဒီးနီၤ Russia control ဝဲဒၣ်ဝ့ၢ်တန့ၢ်ဒံးဝဲဒၣ်နီတဖျၢၣ်ဘၣ်နီၤ, တန့ၢ်ဒံးနီတဖျၢၣ်ဘၣ်. နာ်က့သ့ၣ်နီၤ တၢ်ဒုးတၢ်ယၤမ့ၢ်စဲးမၤဒ်သးဒ်န့ၣ်နီၤ တၢ်သအုးသပှီၤန့ၣ်နီၤ ကအိၣ်အါထီၣ်ဝဲဒၣ်နီၤ. နကွၢ်စးကွၢ်လၢဟီၣ်ခိၣ်ဂီၤတဘ့ၣ်ဝဲအံၤနီၤ, ဟီၣ်ခိၣ်ဂီၤတဘ့ၣ်ဝဲအံၤန့ၣ်နီၤ အဝဲန့ၣ်တၢ်လီၢ်တၢ်ကျဲလၢ Russia နုာ်လီၤဝဲဒၣ်သ့ၣ်တဖၣ်နီၤ, Russia ဆီလီၤဝဲဒၣ်အသုးမုၢ်နီၤ သ့ၣ်တဖၣ်န့ၣ် လၢ Ukraine အကီၢ်အခိၣ်ဃၢၤဒၣ်ဝဲန့ၣ်ဝးဝးနီၤ. မ့ၢ်ဝံၤန့ၣ်နီၤ ဟဲနုာ်လီၤဝဲဒၣ်လၢ အဝဲန့ၣ် ကျဲတဘျုးဘိညါနီၤ, ဘၣ်ဆၣ်ဒီးနီၤ control ဝဲဒၣ်နီၤ, control ဝဲဒၣ် Ukraine တန့ၢ်ဒံးဘၣ်နီၤ. Ukraine အဝ့ၢ်တဖျၢၣ်မးဒၣ်လဲာ်န့ၣ် control ဝဲဒၣ်တန့ၢ်ဒံးဘၣ်နီၤ. ဒီးအဝဲန့ၣ်နကထံၣ်ဘၣ်ဝဲဒၣ်နီၤ Ukraine map နီၤ, Ukraine ဟီၣ်ခိၣ်ဂီၤနီၤ, ဒီးဝ့ၢ်ဒိၣ်သ့ၣ်တဖၣ်နီၤ, တၢ်လီၢ်တၢ်ကျဲလၢအရ့ဒိၣ်သ့ၣ်တဖၣ်နီၤ, Kyiv န့ၣ် အကဲဝဲဒၣ် Kyiv န့ၣ် ကဲဝဲဒၣ်အဝဲသ့ၣ် အဝ့ၢ်ခိၣ်မ့ၢ်နီၤ. အဃိသတးန့ၣ် တၢ်လီၢ်လၢ အဘီဘီတိၢ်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 အံၤ တၢ်လီၢ်သ့ၣ်တဖၣ်အံၤန့ၣ် Russia ကျဲးစၢးနုာ်လီၤဝဲဒၣ်ခဲလၢာ်လီၤနီၤ. Surprisingly အဝဲသ့ၣ်တဖၣ်န့ၣ်နီၤ control ဝဲဒၣ် Ukraine တၢ်လီၢ်ဒၣ်ဝဲနီၤ, တန့ၢ်ဒံးဝဲဒၣ်နီတတီၤဘၣ်နီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်နီၤ, လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ ဘၣ်ဃးဝဲဒၣ်လၢတၢ်အိၣ်သးသ့ၣ်တဖၣ်အံၤန့ၣ်နီၤ အဝဲသ့ၣ်မၤဝဲဒၣ်ဒ်လဲၣ်နီၤ. နမ့ၢ်ကွၢ်ဝဲဒၣ်န့ၣ်နီၤ ကီၢ်ယူရပၤဘီမုၢ်စၢဖှိၣ်ဒၣ်ဝဲနီၤ လၢ Sunday န့ၣ်နီၤ အဝဲသ့ၣ်ပတုာ်ကွံာ်ဝဲဒၣ် airline သ့ၣ်တဖၣ်နီၤ, Russia airline စံးတၢ်န့ၣ် Russia ကဘီယူၤဒၣ်ဝဲန့ၣ် လဲၤယူၤဝဲဒၣ်လၢကီၢ်ယူရပၤထံကီၢ်ပူၤန့ၣ် တန့ၢ်ဘၣ်နီၤ. အဃိသတးန့ၣ်နီၤ တၢ်ဝဲန့ၣ်နီၤ ကလီၤလိၣ်ဝဲဒၣ်စ့သ့ၣ်တဖၣ်လၢအကကွဲၢ်သ့ၣ်တဖၣ်နီၤ ကကွဲၢ်စ့ၢ်ကီး, ဒီးအဂၤတမံၤန့ၣ်နီၤ ကီၢ်ယူရပၤထံကီၢ်ဒၣ်ဝဲန့ၣ်နီၤ အဝဲသ့ၣ်တဖၣ်သူဝဲဒၣ်စ့နီၤ လၢအကကွဲၢ်သ့ၣ်တဖၣ်လၢအကကွဲၢ်နီၤ လၢ အဝဲန့ၣ်ပှ့ၤန့ၢ်ဝဲဒၣ်တၢ်စုကဝဲၤလၢ Ukraine အဂီၢ်မ့ၢ်နီၤ, ဆှၢလီၤဝဲဒၣ်တၢ်စုကဝဲၤနီၤ. အဃိသတးန့ၣ်နီၤ ပမ့ၢ်ကွၢ်ဝဲဒၣ် Ukraine တၢ်အိၣ်သးဝဲအံၤန့ၣ်နီၤ အဝဲန့ၣ် ပှၤစၢဖီအိၣ်ဒီဒူၣ်န့ၣ် ပတဲသ့လီၤနီၤ. မ့မ့ၢ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် အမဲရကၤသုးတလဲၤဒုးတၢ်ဘၣ်နီၤ, အဝဲန့ၣ် NATO သုးတလဲၤဒုးတၢ်ဘၣ် နာ်က့သ့ၣ်န့ၣ်နီၤ ဆှၢလီၤဝဲဒၣ် special force နီၤ, ဆှၢလီၤဝဲဒၣ်ပှၤလၢက train အဝဲသ့ၣ်မ့ၢ်ဂ့ၤ, ကမၤစၢၤအဝဲသ့ၣ်မ့ၢ်ဂ့ၤ, တကးဒံးဘၣ်န့ၣ်နီၤ ဆှၢလီၤဝဲဒၣ်စ့သ့ၣ်တဖၣ်လၢအကကွဲၢ်လၢအကယၤညါနီၤ, လၢတၢ်ကပှ့ၤဒၣ်တၢ်စုကဝဲၤနီၤ. နဆိကမိၣ်စၢ်ဝဲတၢ်ဒုးတၢ်ယၤန့ၣ်နီၤ ပမ့ၢ်ဃ့ထီၣ်စ့လၢပှၤသးဝံၤလီၤဒိဂီၤန့ၣ်နီၤ, စ့လိာ်ဒံးအကကွဲၢ် 20 30 န့ၣ်နီၤ ဃုတဘၣ်ဘၣ်နီၤ, UN ဃုတဘၣ်ဘၣ်နီၤ. တၢ်ခံသၢတၢ်ဒုးတၢ်ယၤကဲထီၣ်န့ၣ်နီၤ စ့သ့ၣ်တဖၣ်န့ၣ်နီၤ လၢတၢ်စုကဝဲၤန့ၣ် အကကွဲၢ်လၢအကယၤညါ, ယအဲၣ်ဒိးစံးတၢ်န့ၣ် စ့တဖၣ်န့ၣ်နီၤ အဝဲန့ၣ်မ့တမ့ၢ်လၢတၢ်ဒုးတၢ်ယၤဘၣ်န့ၣ်နီၤ ကကဲဘျုးဝဲဒၣ်လၢပှၤကမျၢၢ်သ့ၣ်တဖၣ်သ့ၣ်အဂီၢ်ဖးဒိၣ်ညါနီၤ. အဃိသတးန့ၣ်နီၤ Vladimir Putin တဝဲနီၤ တဆိကမိၣ်ထံဆိကမိၣ်ဆးဝဲဒၣ်တၢ်လၢအကကဲထီၣ်သ့ၣ်တဖၣ်ဘၣ်နီၤ. ခဲခဲအံၤဒ်န့ၣ်နီၤ အဝဲန့ၣ် ကီၢ်ယူရပၤဘီမုၢ်ဒၣ်ဝဲန့ၣ် support ဝဲဒၣ်နီၤ Ukraine လၢ အဝဲန့ၣ်တၢ်စုကဝဲၤနီၤ. ဒ်န့ၣ်အသိး Germany စ့ၢ်ကီးန့ၣ် ဘိးဘၣ်ရၤလီၤစ့ၢ်ကီးဝဲဒၣ်လၢနီၤ အဝဲသ့ၣ်တဖၣ် အဝဲန့ၣ် ကမၤအါထီၣ်ဝဲဒၣ်စ့နီၤ လၢကမၤစၢၤဝဲဒၣ် Ukraine အဂီၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်စးထီၣ်ဒၣ်လၢ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံန့ၣ် ကီၢ်ယူရပၤဒၣ်ဝဲန့ၣ်နီၤ သူဝဲဒၣ်စ့သ့ၣ်မတၤသ့ၣ်အါကတၢၢ်လၢနီၤ ကမၤစၢၤဝဲဒၣ်ထံကီၢ်လၢအမ့ၢ်ဝဲဒၣ်ဒ်သိး Ukraine ဒ်အံၤနီၤ. ဒီးနမ့ၢ်ကွၢ်န့ၣ်နီၤ လၢတၢ်စံၣ်စိၤပူၤန့ၣ်နီၤ foreign policy ဒၣ်ဝဲနီၤ အဝဲသ့ၣ်တဖၣ်န့ၣ်နီၤ တဘျီညါအံၤန့ၣ်နီၤ အမၤဝဲဒၣ်တၢ်အချ့ကတၢၢ်စ့ၢ်ကီးလီၤနီၤ. စံးတၢ်န့ၣ်နီၤ တၢ်ဖံးတၢ်မၤသ့ၣ် တၢ်မ့ၢ်ကမၤဒၣ်တမံၤမံၤန့ၣ်နီၤ အါစုအါဘျီန့ၣ် တၢ်တံာ်တာ်ဝဲဒၣ်အိၣ်ဝဲဒၣ်ကလုာ်ကလုာ်မျိုးမျိုးနီၤ လၢဘၣ်တီထီၣ်ဝဲဒၣ်တတီၤတတီၤသ့ၣ်မတၤသ့ၣ်နီၤ. ဘၣ်ဆၣ်ဒီးနီၤ တဘျီညါအံၤန့ၣ်နီၤ အဝဲသ့ၣ်မၤတၢ်န့ၣ်နီၤ လဲၤဝဲဒၣ်ချ့ဒိၣ်မးန့ၣ်လီၤနီၤ. Okay ဒီးခဲအံၤန့ၣ်နီၤ ယကပျးန့ၢ်သု video လၢတၢ်ဒုးကဲထီၣ်ဝဲဒၣ်လၢ Kharkiv လၢသုကွၢ်မုၢ်ကတခါနီၤ. ခီဖျိလၢယ battery ကလၢာ်လီၤအဃိန့ၣ် တအဲၣ်ဒိးလၢလီၤပံာ်ဘၣ်နီၤ. Mr. President, please. Comment se passent les négociations ? Okay နီၤ, ဒီးကစဲတဲကဒီးသုနီၤ, အဝဲန့ၣ် နမ့ၢ်ကွၢ်ဝဲဒၣ်န့ၣ်နီၤ, ကီၢ်ယူရပၤဘီမုၢ်ဒၣ်ဝဲနီၤ, စံးတၢ်န့ၣ် EU ဒၣ်ဝဲန့ၣ်နီၤ, ဆှၢလီၤဝဲဒၣ်စ့န့ၣ်နီၤ, ခဲလၢာ်ခဲဆ့န့ၣ်နီၤ, Euro န့ၣ် အကကွဲၢ် 450 နီၤ, Euro အကကွဲၢ် 450 ညါနီၤ, စ့ Euro အကကွဲၢ် 450 န့ၣ် မ့မ့ၢ်ဝဲဒၣ်လၢစ့ dollar န့ၣ်နီၤ, မ့ၢ်ဝဲဒၣ် အကကွဲၢ်န့ၣ် 502 ကကွဲၢ်ညါနီၤ, 502 ကကွဲၢ်ညါနီၤ. ဒ်န့ၣ်အသိးန့ၣ်နီၤ တဲဝဲဒၣ်လၢနီၤ ကထုးထီၣ်အါထီၣ်စ့ၢ်ကီးဝဲဒၣ် စ့အကကွဲၢ် 56 ကကွဲၢ်နီၤ လၢကမၤစၢၤဝဲဒၣ် Ukraine လၢတၢ်စုကဝဲၤနီၤ. အဃိသတးန့ၣ် Ukraine တဖၣ်န့ၣ်နီၤ တၢ်စုကဝဲၤဒ်န့ၣ်နီၤ မ့ၢ်ဘၣ်တဲန့ၣ် လီၤဂာ်ဒ်သိးလၢပှၤဒဲးလီၤမုၢ်ဂံၢ်သးလီၤနီၤ. အဝဲန့ၣ်ထံကီၢ်သ့ၣ်တဖၣ်န့ၣ် ကွံာ်လီၤန့ၢ်ဝဲဒၣ်အစ့လီၤနီၤ, ကွံာ်လီၤန့ၢ်အစ့ပူပူလၢအဝဲသ့ၣ်ကသူဝဲဒၣ် လၢကဒုးဝဲဒၣ်နီၤ Vladimir Putin ဝဲအံၤလီၤနီၤ. ဒီး ပမ့ၢ်ကွၢ်ဝဲဒၣ်ခဲခဲအံၤန့ၣ်နီၤ Germany အခိၣ်နၢ်တဝဲန့ၣ်နီၤ အဝဲသ့ၣ်တဖၣ်ကထုးထီၣ်ဝဲဒၣ် စ့ Europe နီၤ commit နီၤ စံးတၢ်န့ၣ်နီၤ တၢ်ဒုးတၢ်ယၤတဘျီဝဲအံၤန့ၣ်နီၤ ကမၤစၢၤဝဲဒၣ်ခဲလၢာ်ခဲဆ့န့ၣ်နီၤ Euro န့ၣ်နီၤ အ billion 100 ညါနီၤ. Germany ကမၤစၢၤဝဲဒၣ်လၢစ့ Euro န့ၣ် အ billion 100 ညါနီၤ. စ့ Euro န့ၣ် အလုၢ်အပှ့ၤဒိၣ်န့ၢ်ဒံးစ့ USA dollar 10 ဖိ အဃိသတးန့ၣ် စ့ Euro အ billion 100 န့ၣ် ကမ့ၢ်ဝဲဒၣ်လၢစ့ dollar န့ၣ် အ billion 113 ကကွဲၢ်ညါနီၤ, sorry, အ billion 113 billion ညါနီၤ. တၢ်ဝဲန့ၣ်နီၤ တမ့ၢ်ဝဲဒၣ်နီၤ တၢ်လၢအစှၤဘၣ်မ့ၢ်နီၤ. ဝဲန့ၣ်စ့သ့ၣ်တဖၣ်န့ၣ်နီၤ လဲၤနုာ်လီၤဝဲဒၣ်နီၤ ကဲဝဲဒၣ်ဒ်သိးထံညါနီၤ, ကဲဒၣ်ဒ်သိးလၢထံညါနီၤ. အဃိသတးန့ၣ် အဝဲသ့ၣ်ဒိးန့ၢ်ဘၣ်ဒၣ် support ဖးအါညါမ့ၢ်နီၤ. ဒီး ခဲခဲအံၤန့ၣ်နီၤ ပကကွၢ်ဝဲဒၣ်နီၤ ဘၣ်ဃးဝဲဒၣ်လၢပှၤကမျၢၢ်သ့ၣ်တဖၣ်နီၤ, ပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဘၣ်ဟးဃ့ၢ်ထီၣ်ဝဲဒၣ်နီၤ, ဘၣ်ဟးဃ့ၢ်ထီၣ်ဝဲဒၣ်နီၤ. ခဲအံၤန့ၣ် ပှၤကမျၢၢ်လၢအဟးထီၣ်ဝဲဒၣ်လၢ ထံလီၢ်ကီၢ်ပူၤဒၣ်ဝဲနီၤ, ထံလီၢ်ကီၢ်ပူၤဒၣ်ဝဲန့ၣ်နီၤ အိၣ်ဝဲဒၣ်နီၤ သၢကလီၢ်နီၤ, သၢကလီၢ်ဒီးဃိးကလးထဲန့ၣ်ညါနီၤ, သၢကလီၢ်ဒီးဃိးကလးထဲန့ၣ်ညါ, ဒီးတဲဝဲဒၣ်နီၤ အဝဲန့ၣ် အဝဲသ့ၣ်တဖၣ်လဲၤဒၣ်ယူရပၤထံကီၢ်လၢအဂၤသ့ၣ်တဖၣ်နီၤ, အဝဲန့ၣ် ဒီးထံကီၢ်အဂၤသ့ၣ်တဖၣ်န့ၣ် တူၢ်လိာ်ဝဲဒၣ်အဝဲသ့ၣ်နီၤ, တူၢ်လိာ်ဝဲဒၣ်အဝဲသ့ၣ်နီၤ. တနံၤညါအံၤန့ၣ် ထံၣ်ဝဲဒၣ်လၢနီၤ အဝဲန့ၣ် journalist တဂၤန့ၣ် အဝဲလဲၤဝဲဒၣ်လၢအဝဲန့ၣ် တၢ်လီၢ်လၢ ပှၤ cross ဝဲဒၣ် border မ့ၢ်နီၤ, ပှၤခီဝဲဒၣ်ကီၢ်ဆၢ ပှၤလဲၤဝဲဒၣ်လၢ Poland ထံကီၢ်နီၤ, Poland ထံကီၢ်ဒီးအဝဲန့ၣ် Ukraine န့ၣ် ကဲဒၣ်ကီၢ်ဆၢဘူးလိာ်သးလီၤမ့ၢ်ဧါနီၤ. ပှၤတနီၤနီၤန့ၣ် ဟးထီၣ်လၢကါ တနီၤနီၤန့ၣ် တဲဒၣ်လဲၤဝဲဒၣ်လၢအခီၣ်သ့ၣ်အိၣ်လီၤနီၤ. ဒီးတိကွၢ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်နွံဂၤနီၤ. ဒီးသံကွၢ်ဝဲဒၣ်လၢအဝဲသ့ၣ်ကလဲၤဝဲဒၣ်ဖဲလဲၣ်နီၤ, တဲဒၣ်လၢ ပှၤလၢအဂၤသ့ၣ်တဖၣ်န့ၣ် အဟံၣ်ဖိဃီဖိအိၣ်ပာ်စၢၤလၢ Poland ထံကီၢ်ပူၤနီၤ, အဝဲသ့ၣ်တဖၣ်လဲၤအိၣ်ဝဲဒၣ်ဖဲန့ၣ် လဲၤသုးသးလၢလံနီၤ. မ့မ့ၢ်အဝဲသ့ၣ်န့ၣ်နီၤ အဟံၣ်ဖိဃီဖိတအိၣ်ဘၣ်အဃိန့ၣ်နီၤ ကလဲၤအိၣ်ကဒုဖဲလဲၣ်တသ့ၣ်ညါဘၣ်. ဖဲန့ၣ်န့ၣ်နီၤ Poland volunteer သ့ၣ်တဖၣ်နီၤ ဟဲဝဲဒၣ်လၢကီၢ်ဆၢဖဲန့ၣ်နီၤ လၢကဟဲမၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ. အဃိသတးန့ၣ် ပှၤ Poland ဖိသ့ၣ်တဖၣ်န့ၣ်နီၤ တဒူၣ်လၢဟဲမၤစၢၤတၢ်အကျါန့ၣ်မ့ၢ်နီၤ တဲဒၣ် ပဟံၣ်အိၣ်နီၤ, ဘျီဒ်န့ၣ် ပကတူၢ်လိာ်ဝဲဒၣ်သုနွံဂၤလၢာ်နီၤ, ကက့ၤကၠီၣ်ဝဲဒၣ်လၢကါနီၤ, တၢ်အီၣ်တၢ်အီကတူၢ်လိာ်ဝဲဒၣ်ခဲလၢာ်ထဲန့ၣ်ညါနီၤ. အဃိသတးန့ၣ် လီၤဆီဝဲဒၣ်တမံၤန့ၣ်နီၤ ပှၤဘၣ်ကီဘၣ်ခဲဟဲလၢမုၢ်ထီၣ်တၢ်ခၢၣ်သးနီၤ လၢအကဲဒၣ်ပှၤကီၢ်လၤသူသ့ၣ်တဖၣ်န့ၣ် ဟဲန့ၣ် မတၤမးတ welcome အဝဲသ့ၣ်ဘၣ်နီၤ, ပှၤတီၢ်အဝဲသ့ၣ် ပှၤမၤထီၣ်ဂၢၢ်နီၤ, ပလံးသ့ၣ်ခိးတၢ်နီၤ, ဖိသၣ်တနီၤန့ၣ် လီၤအူသံနီၤ, ဘၣ်မ့ၢ်လၢတၢ်ဂၢၢ်ကျါနီၤ တၢ်ချံဒိၣ်မးနီၤ. ယအဲၣ်ဒိးစံးတၢ်န့ၣ်နီၤ ပကဘၣ်မၤစၢၤပှၤဘၣ်ကီဘၣ်ခဲကိးဂၤဒဲးလီၤ. ဘၣ်ဆၣ်ဒီးနီၤ ပှၤဘၣ်ကီဘၣ်ခဲလၢအမ့မ့ၢ်ကလၤဝါန့ၣ်နီၤ ပှၤမၤစၢၤအီၤညီတစဲးဖိနီၤ, လီၤသးဘၣ်ဒိမ့ၢ်နီၤ, လၢဟီၣ်ခိၣ်ဖိဒၣ်ဝဲန့ၣ်နီၤ တပာ်လိာ်သးလၢအပတီၢ်တုၤသိးဘၣ်. Okay, ပကဆဲးလဲၤကဒီးနီၤ, အိၣ်ဒံးဝဲဒၣ်အါမးအဃိသတးန့ၣ် Let's continue နီၤ. ဒီးတဲဝဲဒၣ်နီၤ ဆူမဲာ်ညါန့ၣ်နီၤ ပှၤဘၣ်ကီဘၣ်ခဲနီၤ လၢ တၢ်ဒုးတၢ်ယၤဝဲအံၤမ့ၢ်စဲးမၤသးန့ၣ် ပှၤဘၣ်ကီဘၣ်ခဲန့ၣ်နီၤ ကထီၣ်ဘးဝဲဒၣ်လၢနီၤ အဝဲန့ၣ်လွံၢ်ကကွဲၢ်ညါနီၤ, လွံၢ်ကကွဲၢ်ညါတမ့ၢ်တၢ်စှၤဘၣ်နီၤ. ဒီးခဲအံၤန့ၣ်နီၤ ပှၤထုးထီၣ်ဝဲဒၣ်စ့လၢအကကွဲၢ်လၢကမၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီးလီၤနီၤ. ပှၤထုးထီၣ်စ့လၢအကကွဲၢ်စံးတၢ်န့ၣ်နီၤ ယူရပၤဘီမုၢ်စၢဖှိၣ်ကရၢတဝဲနီၤ အဝဲသ့ၣ်ထုးထီၣ်ဝဲဒၣ်စ့သ့ၣ်တဖၣ်လၢအကကွဲၢ်မ့ၢ်နီၤ လၢကမၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲသ့ၣ်တဖၣ်အံၤနီၤ. ဒီး မုၢ်ကၢၢ်န့ၣ်နီၤ နီၣ်ဂံၢ်နီၣ်ဒွးလၢယအဲၣ်ဒိးဒုးသ့ၣ်ညါသုလၢအဝဲန့ၣ် Russia သံပှဲၤဂၤပှဲၤဂၤနီၤ, တၢ်တဒူၣ်န့ၣ်လဲၤစံၣ်က့ၤဖဲလဲၣ်, အီ လဲၤ Okay, okay နီၤ. ဒီးတၢ်ဒုးတၢ်ယၤတဘျီညါအံၤန့ၣ်နီၤ ပှၤပာ်ဖျါထီၣ်ဝဲဒၣ်နီၤ စရီပတီၢ်နီၤ တၢ်ပာ်ဖျါထီၣ်ဝဲဒၣ်လၢနီၤ Russia သ့ၣ်သံဝဲဒၣ်ပှဲၤဂၤကါဟးဂီၤဝဲဒၣ်ပှဲၤခိၣ်ပှဲၤခိၣ်နီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ Russia တပၤန့ၣ် အသုးန့ၣ်သံဝဲဒၣ် 43000 ညါ, နဆိကမိၣ်စၢ်ဝဲ တၢ်ဒုးကဲထီၣ်လွံၢ်သီဒ်လီၤနီၤ. Russia သုးဖိသံဝဲဒၣ် 43000 ညါနီၤ. အဒုးတၢ်လၢမတၤအဂီၢ်လဲၣ်နီၤ. အဒုးတၢ်န့ၣ် မ့ၢ် Ukraine ထံကီၢ်လဲၤဒုးအဝဲသ့ၣ် အလဲၤဆဲးခွဲ အဝဲသ့ၣ်တလဲၤဆဲးခွဲဘၣ်နီၤ, အိၣ်ဒီးအကစၢ်ကျိာ်ကစၢ်ကျါလီၤ. အဒုးတၢ်လၢ Vladimir Putin အဂီၢ်လီၤနီၤ. တလီၤဆီဒီးပယီၤသုးသ့ၣ်တဖၣ် ဒုးဝဲဒၣ်တၢ်လၢ မင်းအောင်လှိုင် အဂီၢ်ဘၣ်နီၤ. တၢ်လွံၢ်သီတီၢ်ပူၤနီၤ ပှၤသံညါနီၤ 4300 ညါ, ပှၤသ့ၣ်တဖၣ်န့ၣ် ဟံၣ်ဖိဃီဖိအိၣ်လီၤ. ပှၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် တအဲၣ်ဒိးလဲၤဒုးတၢ်စ့ၢ်ဘၣ်န့ၣ် ကအိၣ်စ့ၢ်ကီးလီၤနီၤ. ဒီးလၢအဂၤန့ၣ်နီၤ အဝဲန့ၣ် အကဘီယူၤန့ၣ်နီၤ တၢ်ခးလီၤတဲာ်ဝဲဒၣ် 27 ဘ့ၣ်ညါ, ကဘီယူၤန့ၣ် တၢ်ခးလီၤတဲာ်ဒၣ် 27 ဘ့ၣ်နီၤ. အဝဲန့ၣ် ဒီးအဝဲန့ၣ် jet န့ၣ်မ့ၢ်နီၤ 26 ဘ့ၣ်နီၤ. ကဘီယူၤလၢအကဲဒၣ်ကဘီယူၤ လေယာဉ် နီၤ, ကဘီယူၤလၢ ကလဲၣ်မ့ၢ်လဲၣ်သ့ အကွဲး လေယာဉ် တခါဒီး ရဟတ်ယာဉ် တခါနီၤ. အဃိသတးန့ၣ်နီၤ ခဲလၢာ်ခဲဆ့ ကဘီယူၤလၢအဝဲခးလီၤတဲာ်အတၢ်န့ၣ်နီၤ အဝဲန့ၣ် 53 ဘ့ၣ်ညါမ့ၢ်နီၤ, 53 ဘ့ၣ်ညါနီၤ. ဒီးအဂၤန့ၣ်နီၤ သံချပ်ကား နီၤ, စံးတၢ်န့ၣ် tanker နီၤ, tanker သ့ၣ်တဖၣ်န့ၣ် မုၢ်ကၢန့ၣ်လၢကျဲမုၢ်ခိၣ်န့ၣ် သုထံၣ်လီၤမ့ၢ်ဧါနီၤ, အဟးဂူာ်ဟးဂီၤဝဲဒၣ်နီၤ, ဒီဒူၣ်ဒီထၢနီၤ, တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် ဟးဂီၤဝဲဒၣ်န့ၣ်နီၤ, 146 ခိၣ်ညါ ဟးဂီၤဝဲဒၣ် 146 ခိၣ်ညါနီၤ, အဝဲန့ၣ် tanker နီၤ. မ့ၢ်ဝံၤန့ၣ်နီၤ အခြားစစ်သုံး သံချပ်ကာယာဉ် နီၤ, စံးတၢ်န့ၣ် ကါအဂၤလၢဒ်သိးအဝဲန့ၣ် ပှၤကါဃာ်လၢထးသ့ၣ်မနုၤသ့ၣ်န့ၣ်နီၤ, အဝဲန့ၣ် နမၤဟးဂီၤဝဲဒၣ်န့ၣ် အခိၣ်န့ၣ် 706 ခိၣ်ညါနီၤ. Putin လဲၤဒုးတၢ်လၢမတၤဒ်အဂီၢ်လဲၣ်နီၤ, အသုးမုၢ်သံၣ်ဘိသံလၢအကထိညါလွံၢ်သီဒ်လီၤနီၤ. မ့ၢ်ဝံၤန့ၣ်နီၤ သံချပ်ကား သ့ၣ်တဖၣ်န့ၣ် ဟးဂူာ်ဟးဂီၤညါဒီဒူၣ်ဒီထၢ, ဒီးယဆိကမိၣ်ကမ့ၢ်စဲးဃဲးလီၤနီၤ, နကွၢ်ဒၣ်လၢ video မုၢ်ကၢဖဲအံၤန့ၣ် Это всё в куче, блядь. တၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ်နီၤ, အဃိသတးန့ၣ် အမြောက်နီၤ, အမြောက်န့ၣ် ကျိဖးဒိၣ်နီၤ, ကျိဖးဒိၣ်တမ့ၢ်စ့ၢ်ကီးလၢအဝဲန့ၣ် ဒိၣ်ခိၣ်သးဖိတၢ်ဖိဘၣ်နီၤ, ကျိဖးဒိၣ်လၢအဝဲန့ၣ် ပှၤဆဲးထူဝဲတဖျၢၣ်ဖျၢၣ်န့ၣ် ဒိၣ်တၢ်ခါန့ၣ်န့ၣ်နီၤ, ဆံးအါလဲၣ်နီၤ, ဟးဂီၤဝဲဒၣ်န့ၣ်နီၤ, 49 ခိၣ်ညါနီၤ, Buk နီၤ, ကိးဝဲဒၣ် လေကြောင်းရန်ကာကွယ်စနစ်တစ်ခုနီၤ, စံးတၢ်န့ၣ် ကါလၢ ကါတမ့ၢ်ဘၣ် တၢ်စုကဝဲၤလၢ အခးလီၤတဲာ်ဒၣ်ကဘီယူၤနီၤ, လၢ Russia တၢ်န့ၣ်နီၤ, ဟးဂီၤစ့ၢ်ကီးဝဲဒၣ် တခါနီၤ, မ့ၢ်ဝံၤန့ၣ်နီၤ, rocket နီၤ, rocket န့ၣ် စဲးလၢပှၤခးထီၣ်ဝဲဒၣ် rocket နီၤ, တၢ်စုကဝဲၤဖးဒိၣ်လၢခးထီၣ်ဝဲဒၣ် rocket န့ၣ်နီၤ, Ukraine မၤဟးဂီၤအတၢ်န့ၣ်နီၤ, လွံၢ်ခါနီၤ, ကါယိယိန့ၣ် အခိၣ် 30 နီၤ, ကဘီန့ၣ်နီၤ, အဝဲန့ၣ်အဘ့ၣ် 60 နီၤ, drone န့ၣ်ခံဘ့ၣ်နီၤ, ဘျီဒ်န့ၣ်နီၤ, အဝဲန့ၣ် ကဘီနီၤ, ကဘီယိယိန့ၣ်နီၤ, ခံဘ့ၣ်နီၤ. တဘၢဘၢညါန့ၣ်နီၤ, တဘၢဘၢညါန့ၣ် တၢ်ဒုးဝဲအံၤန့ၣ် တမ့ၢ်ဝဲဒၣ်တၢ်ဒုးလၢအဆံးဘၣ်နီၤ, တၢ်ဟးဂီၤညါနီၤ, တဘၢဘၢညါန့ၣ်မ့ၢ်နီၤ, တၢ်ဟးဂူာ်ဟးဂီၤသ့ၣ်တဖၣ်အံၤ, ဒီးနကွၢ်စၢ်ဝဲန့ၣ်နီၤ, နကွၢ်စၢ်ဝဲလၢ video န့ၣ် နထံၣ်လီၤနီၤ, ကျဲကပၤသ့ၣ်မတၤသ့ၣ်န့ၣ်နီၤ, tanker သ့ၣ်တဖၣ်န့ၣ် ဒီဒူၣ်ဒီထၢနီၤ, ဒီးခဲခဲအံၤန့ၣ် ပနၢ်ဟူစ့ၢ်ကီးဝဲဒၣ်လၢနီၤ, အဝဲန့ၣ် Ukraine နီၤ, Ukraine န့ၣ် အဝဲပှၤကမျၢၢ်လၢအဟးထီၣ်ဝဲဒၣ်လၢထံလီၢ်ကီၢ်ပူၤန့ၣ် အါတက့ၢ်မ့ၢ်ဒၣ် ဖိသၣ်သ့ၣ်တဖၣ် ဒီးပိာ်မုၣ်သ့ၣ်တဖၣ်လီၤ. မ့မ့ၢ်ဒၣ်ပှၤပိာ်ခွါအသးနံၣ် 16 နံၣ် ဆူအသးနံၣ် 60 န့ၣ် အဝဲသ့ၣ်အကီၢ်ခိၣ် ခးလီၤဝဲဒၣ်တၢ်ကလုၢ်လၢနီၤ, ကဘၣ်အိၣ်တ့ၢ်ဝဲဒၣ်လၢထံလီၢ်ကီၢ်ပူၤဒီးကဘၣ်ဒုးတၢ်လၢအထံကီၢ်ဂီၤနီၤ. ဒီးခဲခဲအံၤန့ၣ် ပနၢ်ဟူစ့ၢ်ကီးဒၣ်လၢ ထံဂုၤကီၢ်ဂၤလၢအအဲၣ်ဒိးလဲၤဒုးစၢၤဝဲဒၣ် Ukraine အတၢ်အိၣ်နီၤ, အဝဲသ့ၣ်ကဒုးအိၣ်ထီၣ်ဝဲဒၣ် သုးလၢထံဂုၤကီၢ်ဂၤသုး စံးတၢ်န့ၣ်နီၤ, သုးဝဲန့ၣ်ကမ့ၢ်ဒၣ်ထံဂုၤကီၢ်ဂၤသုးသ့ၣ်တဖၣ်နီၤ, လၢပကတဲတၢ်လဲၣ် သုးလီၢ်လံၤအဒိ သုးလီၢ်လံၤလၢအမဲရကၤ သုးလီၢ်လံၤလၢ Germany အအဲၣ်ဒိးလဲၤဒုးစၢၤဒၣ်န့ၣ် ပှၤကဒုးအိၣ်ထီၣ်န့ၢ်ဝဲဒၣ်သုးမုၢ်နီၤ. မ့မ့ၢ်ဝဲဒၣ်နီၤ တၢ်စုကဝဲၤဒ်န့ၣ် တလိၣ်ပတဲလၢမုၢ်ဂံၢ်ဖိ ဒိၣ်ခိၣ်သးဖိဒ်သိးပဝဲကီၢ်သူလ့ၤဘၣ်နီၤ. အမဲရကၤဆှၢလီၤန့ၢ်အဝဲသ့ၣ်အစ့လၢအကကွဲၢ်လံနီၤ, လၢကီၢ်ယူရပၤဆှၢလီၤန့ၢ်အစ့လၢအကကွဲၢ်လၢအကယၤသ့ၣ်တဖၣ်လၢအကယၤလံနီၤ, လၢကပှ့ၤတၢ်စုကဝဲၤအဂီၢ်န့ၣ် စ့အကကွဲၢ် စ့န့ၣ်အိၣ်ဝဲဒၣ်လၢအကကွဲၢ်လၢအကထိညါနီၤ, ကီၢ်ယူရပၤစ့ၢ်ကီးန့ၣ်နီၤ အၢၣ်လီၤဝဲဒၣ်လၢကမၤစၢၤဝဲဒၣ်တုၤလၢ billion ညါနီၤ. ပမ့ၢ်န့ၢ်ဘၣ်တၢ်မၤစၢၤကန့ၣ်ဒီး ယကက့ၤလီၤခးတၢ်ခဲအံၤလီၤနီၤ. မ့ၢ်န့ၢ်တၢ်မၤစၢၤကန့ၣ်ဒီး ယကကၤထီၣ်ဝဲဒၣ်လၢ bikini အီၤနီၤ. Russia ဝဲလၢ Ukraine မုၢ်နီၤ ကၤထီၣ် ကဲဝဲဒၣ် အလါမဲာ်မ့ၢ်နီၤ, အဝဲစိာ်ထီၣ်ဒီးတၢ်စုကဝဲၤမ့ၢ်နီၤ. Okay နီၤ, အဃိသတးန့ၣ် ခဲအံၤဒ်န့ၣ် တၢ်ဘၣ်ယိၣ်ဝဲဒၣ်တမံၤလၢအဝဲန့ၣ် Putin န့ၣ်နီၤ မ့ၢ်အခိၣ်နူာ်မၤဒ်ကီးဒၣ်က့ဧါနီၤ, မ့ၢ်အကခးထီၣ်ဘၣ်ဖု nuclear နီၤ. ယဲ နမ့ၢ်ဆိကမိၣ်နီၤ နကွၢ်ဒၣ်လၢဟီၣ်ခိၣ်ဂီၤ ဘၣ်သ့ၣ်သ့ၣ် နဆိကမိၣ် Russia ဒီးအဝဲန့ၣ် အမဲရကၤန့ၣ် ဖးယံာ်ညါ နက့ၤဆဲးကွၢ်ဂ့ၤဟီၣ်ခိၣ်ဂီၤန့ၣ်နီၤ, ဟီၣ်ခိၣ်ဂီၤလၢပှၤပာ်လီၤန့ၣ် လၢအနံၣ်လၢအပူၤကွံာ်လၢအကယၤလံနီၤ. ခဲအံၤန့ၣ် တၢ်လၢဟီၣ်ခိၣ်န့ၣ် အသုးသးတနံၣ်ကဲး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 မ့ၢ်ဧါနီၤ. Russia ဒီးအမဲရကၤန့ၣ် တယံာ်ပသ့ထဲန့ၣ်ဘၣ်နီၤ. Russia မ့ၢ်အဲၣ်ဒိးခးလီၤသပှၢ်တၢၢ်ဝဲဒၣ်ကျိဖးဒိၣ်လၢ Russia ကီၢ်စုအမဲရကၤန့ၣ် ခးကၠိဝဲတုၤလီၤနီၤ, technology လဲၤထီၣ်လဲၤထီဝဲဒၣ်ထဲန့ၣ်ညါမ့ၢ်နီၤ. အဃိသတးန့ၣ်နီၤ ပကဘၣ်အဝဲန့ၣ် အိၣ်အါထီၣ်ဝဲဒၣ်နီၤ ဖိသၣ်မုၣ်ဒ်သိး နဆိကမိၣ်ယပျံၤနၤန့ၣ် ယတပျံၤနၤနီတစဲးဘၣ်နီၤ, နတဃာ်ကျိနၤက့ၤသ့ၣ်နီၤ. ဟးထီၣ်ကွံာ်လၢယကီၢ်ပူၤ. ယမ့ၢ်ယါလီၤတထံၣ်ဒီး နခိၣ်နကဖျိးဝံၤနီၤ. တၢ်အံၤတၢ်အံၤ ယသးတဂ့ၤလၢၤဘၣ်နီၤ တဲဝဲဒၣ်. Сломались, пацаны, знаете, куда вы едете? Protest သ့ၣ်တဖၣ်နီၤ လၢ New York စ့ၢ်ကီး ပှၤ protest စ့ၢ်ကီးဝဲဒၣ်နီၤ, လၢအဝဲန့ၣ် Germany စ့ၢ်ကီးန့ၣ် ပှၤ protest ဝဲဒၣ်ဒီဒူၣ်, ဒီးလၢ Russia ထံကီၢ်ပူၤန့ၣ် ပှၤ protest န့ၣ် ပှၤဖီၣ်ဝဲဒၣ် 2000 ထဲန့ၣ်ညါလံနီၤ. အဃိသတးန့ၣ်နီၤ တၢ်ဒုးတၢ်ယၤဝဲအံၤန့ၣ်နီၤ ကစဲးမၤသးဒ်လဲၣ်အီၤဒ်န့ၣ်နီၤ လီၤစဲးဝံၤစါမ့ၢ်နီၤ. I miss proud Ukraine. What? Us, we don't even have gun to shoot the Burma airplane. We don't နီၤ. ပတၢ်စုကဝဲၤတအိၣ်ဘၣ်နီၤ. အိၣ်ခံခိၣ်သၢခိၣ်အီၤဒ်န့ၣ် နကခးတၢ်အီၤဒ်န့ၣ်နီၤ, ခိၣ်နၢ်တနီၤအီၤဒ်န့ၣ် တအဲၣ်ကဒီးဘၣ်နီၤ. ခိၣ်နၢ်လၢပှၤခးပယီၤမ့ၢ်တအဲၣ်ဘၣ်န့ၣ်နီၤ, ဆဲးလီၤတတီကျိလၢအခံန့ၣ် ခးက့ၤလၢအကစၢ်ခံပူၤတတီန့ၣ်နီၤ. တၢ်ကျိန့ၣ်နီၤ လၢနကဒီသဒၢသးအဂီၢ်မ့ၢ်ဧါနီၤ. နဒီသဒၢလိာ်သးမ့ၢ်တအဲၣ်အီၤဒ်မတၤလီၤ ယါလၢအကစၢ်ခံန့ၣ်နီၤ. ထံၣ်ဘၣ်က့ၤ Ukraine အသုးဖိမၤဟးဂီၤ Russia အသုးတၢ်ဖိတၢ်လံၤသးခုညါ သရၣ်မုၣ်ဖိဧၢ တဲလီၤလၢ မၢပှၤဃ့ထုကဖၣ်လၢ Ukraine အဂီၢ်မ့ၢ်နီၤ. Okay, ဃ့ဘါထုကဖၣ်လၢ Ukraine အဂီၢ်တံၢ်နီၤ. ဝဲန့ၣ်ပှၤကမျၢၢ် ပဘၣ်ဃ့ဘါထုကဖၣ်နီၤ, ဘၣ်မနုၤဃိလဲၣ် ပှၤကမျၢၢ်မ့ၢ်ကဲထီၣ်ဝဲဒၣ် ပှၤဘၣ်ကီဘၣ်ခဲလွံၢ်ကကွဲၢ်ညါန့ၣ် ဆိကမိၣ်စၢ်ဝဲနီၤ. ပှၤဘၣ်ကီဘၣ်ခဲဒီဒူၣ်ညါနီၤ. Ukraine ထံကီၢ်တဝဲနီၤ, အပူၤကွံာ်လွံၢ်သီ အပူၤကွံာ်ယဲၢ်သီတဝဲန့ၣ်နီၤ, အဝဲန့ၣ် လီၤဂာ်ဒ်သိးလၢ normal လီၤနီၤ. ပှၤလဲၤတၢ်မၤ ပှၤဆ့ၣ်နီၤအီထံကျီလၢ စဲးပူၤနီၤ, ပှၤလဲၤအီၣ်ဒၣ်သ့ၣ်နီၤ, ပှၤလၢအဝဲန့ၣ် ပှၤသးစၢ်သ့ၣ်မတၤသ့ၣ်နီၤ, ဟးထီၣ်က့ၤလီၤ normal လီၤနီၤ. တၢခံသၢန့ၣ်နီၤ, Putin အခိၣ်နူာ်ဘၣ်မတၤဒ်လဲၣ် တသ့ၣ်ညါဘၣ်နီၤ. နုာ်လီၤဒုးလၢပှၤထံပှၤကီၢ် ပှၤတမၤနီတမံၤဘၣ်နီၤ. တၢ်အံၤ 21 ယၤဖိနံၣ်လံဒီးနီၤ, တမ့ၢ်လၢအဝဲန့ၣ် တမ့ၢ်လၢလၢအဝဲန့ၣ် 19 ယၤဖိနံၣ်အဆၢကတီၢ်ဒီး How can you let your military go war when you don't even train them properly? Yeah, I know. I know, I know, I know. Okay နီၤ. What about Donald Trump said? Okay, Donald Trump တနံၤညါအံၤန့ၣ် ယကွၢ်စ့ၢ်ကီးဝဲဒၣ်ကီၢ်ခိၣ်လီၢ်လံၤ Donald Trump အဝဲကတိၤလီၤတၢ်နီၤ, တဲဒၣ်လၢ သးကၠိန့ၣ်မ့ၢ်နီၤ, အဝဲန့ၣ် Russia ပာ်ကဲကီၢ်အမဲရကၤ, တရူးပာ်ကဲကီၢ်အမဲရကၤ, လၢ Joe Biden အကၠိန့ၣ်နီၤ, မတၤမးတပာ်ကဲအမဲရကၤဘၣ်နီၤ, Russia တပျံၤပှၤဘၣ်. လၢတၢ်န့ၣ်အဃိန့ၣ်နီၤ, Russia တဝဲန့ၣ်နီၤ, အဝဲန့ၣ် နုာ်လီၤဒုးဝဲဒၣ် Ukraine နီၤ, လၢသးကၠိန့ၣ် Russia တဲဒၣ်လၢတဒုး Ukraine ဘၣ်နီၤ. အဃိသတးန့ၣ် အဝဲတဲဝဲဒၣ်လၢအဝဲန့ၣ် ပကတဲတၢ်လဲၣ်နီၤ, ကီၢ်ယူရပၤထံကီၢ်သ့ၣ်တဖၣ်စ့ၢ်ကီးန့ၣ်နီၤ, Putin ပာ်ဆံးအဝဲသ့ၣ်လီၤ. အဃိသတးန့ၣ် Putin တပျံၤအဝဲသ့ၣ်ဘၣ်. လၢတၢ်န့ၣ်အဃိန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်နီၤ. ဘၣ်ဆၣ်ဒီးလၢ President အဝဲန့ၣ် Trump အကၠိန့ၣ်နီၤ တၢ်ဂီၤဟးထီၣ်စ့ၢ်ကီးဝဲဒၣ်လၢအဝဲလဲၤဝဲဒၣ်လၢ Russia န့ၣ် အမံဝဲဒၣ်ဒီးမတၤဒ်လဲၣ် escort နီၤ. တၢ်လၢ escort န့ၣ် ဒ်သိးလၢအဝဲန့ၣ်ဃဲသဲမုၣ် ဒီးတၢ်ခဲအံၤတမ့ၢ်ပှၤတဲခူသူၣ်ခူလ့ၤဘၣ်နီၤ, ကဲဒၣ်ရၤလီၤသးလၢ Russia TV သ့ၣ်မတၤသ့ၣ်နီၤ. အဃိသတးန့ၣ် security ခိၣ်တနီၤဒ်န့ၣ် တဲဒၣ်လၢ Russia ဒ်န့ၣ်နီၤ ဟံးဃာ်ဝဲဒၣ်ဒ်သိး ဖီၣ်ဃံးဃာ်ဝဲဒၣ် Donald Trump နီၤ. ဒီးတဘျုးဘျီန့ၣ် Donald Trump အဖိခွါလဲၤထံၣ်လိာ်ဒီး Russia သ့ၣ်မတၤသ့ၣ်အိၣ်မ့ၢ်နီၤ. တၢ်ခါဒ်န့ၣ် ပတသ့ၣ်ညါလီၤတံၢ်ဘၣ်မ့ၢ်နီၤ. နာ်က့သ့ၣ် ကမ့ၢ်သ့ၣ်သ့ၣ်လၢ Russia ပျံၤဝဲဒၣ် Trump ဘၣ်သ့ၣ်သ့ၣ်အီၤဒ်န့ၣ် တမ့ၢ်စ့ၢ်ကီးဘၣ် တသ့ၣ်ညါဘၣ်တၢ်ခါန့ၣ်အီၤဒ်န့ၣ်နီၤ. No war နီၤ, I don't like war နီၤ, ယတအဲၣ်တၢ်ဒုးတၢ်ယၤဘၣ်နီၤ. လၢကီၢ်ပယီၤနာ်က့သ့ၣ် တၢ်ဒုးတၢ်ယၤမ့ၢ်တအိၣ်ဘၣ်နီၤ, တၢ်တီၤတုၤသိမ့ၢ်အိၣ်န့ၣ်မ့ၢ်နီၤ, တၢ်ကမုာ်ကခုၣ်ဖးဒိၣ်ညါမ့ၢ်နီၤ. Interesting, this war, good idea. Okay နီၤ, ကပျးန့ၢ်သ့ၣ်နီၤ, တၢ်တဂၤအံၤန့ၣ် အခိၣ်နူာ်တအိၣ်ဘၣ်နီၤ. ပိာ်မုၣ်တဂၤအခိၣ်နူာ်တအိၣ်ဘၣ်. တၢ်ဘျးလီၤ တၢ်တဘိန့ၣ် ဘျးနုာ်လၢၤနီတဘျီဘၣ် နခိၣ်စဲးဒုး အီၣ်ကီတဖၣ်ပညါန့ၣ် မ့ၢ်အမါလဲၣ်တသ့ၣ်ညါဘၣ်. Alright, ယကပျးန့ၢ်သုယထံခွါနီၤ. Do you see? Daily Karen News ကညီတၢ်ကစီၣ် ထံခွါလီၤအဲၣ်မးနီၤ order ဝဲဒၣ် အဃိသတးန့ၣ် ခဲကတၢ်ခိၣ်ခါန့ၣ်နီၤ ပကမၤဒၣ်တၢ်ဟူးတၢ်ဂဲၤန့ၣ် ယက order ဝဲဒၣ်ထံခွါတခါဝဲအံၤနီၤ ဒီးအဝဲန့ၣ် ပှၤလၢအမ့ၢ်အဲၣ်ဒိး မၤစၢၤဝဲဒၣ်သ့ၣ်တဖၣ်လၢ ယကမၤဝဲဒၣ် fund လၢတၢ်မၤစၢၤထံလီၢ်ကီၢ်ပူၤအဂီၢ်မးနီၤ န့ၣ်သုပှ့ၤန့ၢ်ဝဲဒၣ်သ့နီၤ တဘ့ၣ် 20 နီၤ ယ order လၢကစၢ်ဂီၤနီၤ သုပှ့ၤန့ၢ်ဝဲဒၣ်သ့ ဒီးန့ၣ် ပမ့ၢ်ကွၢ်တၢ်ကစီၣ်န့ၣ် ပကမၤလၢဖးထံလၢ Daily Karen News အခွါ Alright. No, I can't. နသံကွၢ်ဒၣ်ယၤလၢ Will you marry me ခါဒ်န့ၣ် ကစၢ်ကျီဘီ I don't think people scare him. You can control anyone but just to threaten them. အဝဲမၤပျံၤမၤဖုးပှၤမ့ၢ်နီၤ, ဒီးအဝဲန့ၣ်တမ့ၢ်ဝဲဒၣ် တၢ်လၢပှၤပျံၤနၤတမ့ၢ်တၢ်လၢအဂ့ၤစ့ၢ်ကီးဘၣ်မ့ၢ်နီၤ, မ့ၢ်ဧါ, နကလဲၤနုာ်လီၤဒုးခီလီပှၤထံပှၤကီၢ် မၤဒုးကဲထီၣ်ပှၤထံပှၤကီၢ်လၢတၢ်ဟးဂူာ်ဟးဂီၤ ပှၤကမျၢၢ်ဘၣ်ဃ့ၢ်မှံဟးဖျိးန့ၣ်နီၤ, we don't support that, right? No, made in USA လၢအမဲရကၤပူၤလီၤ, အိၣ်ဖဲလဲၣ်, made in USA မ့ၢ်နတဲနၤလၢ made in China လဲၣ်, ယ order လၢအမဲရကၤပူၤလီၤ, မ့မ့ၢ်လၢ န order လၢ China န့ၣ် ကဟဲတုၤအဂီၢ်န့ၣ် ဖးယံာ်ညါ quality တဂ့ၤဘၣ်, ယခွါန့ၣ် အ quality ဖးဂ့ၤညါ, အိၣ်အိၣ်, တဲယၤဖးဘူၣ်ညါ ယၤန့ၣ် 12 နံၣ်မးတပှဲၤဒံးဘၣ်. ယဲဒုးယသးမုာ်လံ ထံၣ်န့ၣ်လံ မ့ၢ်အီၤလဲၣ်အပၢ်ယၤ. Okay နီၤ, ဟ့ၣ်ဂံၢ်ဘါယၤလၢ thumbs up နီၤ, ကွဲးလီၤ comment နီၤ, ပှၤလၢအတ subscribe ဘၣ်ဒံးဘၣ်န့ၣ် subscribe ဝဲဒၣ် Daily Karen News Channel, okay? ဒီးပကလဲၤဝဲဒၣ်လၢ ထံလီၢ်ကီၢ်ပူၤတၢ်ကစီၣ်နီၤ, ခဲအံၤန့ၣ် ပကွၢ်ဝဲဒၣ် Russia Ukraine တၢ်ကစီၣ်န့ၣ် ပသူၣ်ပိၢ်သးဝး တၢ်မနုၤကမၤသးလဲၣ်နီၤ, tanker သ့ၣ်တဖၣ်န့ၣ်နီၤ, ပှၤဟ့ၣ်လီၤစ့လၢကကွဲၢ်ကွဲၢ်အီၤန့ၣ်နီၤ, ပသးပ့ၤနီၣ်ပကီၢ်ဖိဃဲနီၤ, အဃိသတးန့ၣ်နီၤ ပကီၢ်ဖိဃဲဝဲအံၤန့ၣ် ပသးပ့ၤနီၣ်တသ့ဘၣ်နီၤ, ပကဘၣ်သူထီၣ်က့ၤမ့ၢ်နီၤ, အဃိသတးန့ၣ် ပကလဲၤဝဲဒၣ်လၢ ကညီနီၤ ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်နီၤ. Alright.